ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်, တၢ်ကစီၣ်ဒုးသ့ၣ်ညါ လၢ စစ်ကိုင်းတိုင်း ဝဲၤလဲၣ်ဝ့ၢ်န့ၣ် အဝဲ PDF သ့ၣ်တဖၣ် ထုးဝဲဒၣ်ပယီၤသုးမီၤစိရိၤ ဒီးမ့ၣ်ပိၢ်အဃိသတးဒီး သုးမီၤစိရိၤ သံဝဲဒၣ်လွံၢ်ဂၤ ပာ်ဃုာ်ဒၣ်ခိၣ်တဂၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်လၢတနံၤညါအံၤလၢ စစ်ကိုင်းတိုင်းအလီၢ်ကဝီၤန့ၣ်လီၤ. ဒီးတၢ်ကစီၣ်လၢအဂုၤအဂၤ အိၣ်ထီၣ်စ့ၢ်ကီးဒီဒူၣ်လၢ ပကပာ်ဖျါထီၣ်ဆူမဲာ်ညါ ကွ့ၢ်ကွ့ၢ်န့ၣ်လီၤ. အဝဲ တၢ်ကစီၣ်န့ၣ်မ့ၢ်ဝဲဒၣ်ထဲအံၤလီၤ. မ်ယွၤဆိၣ်ဂ့ၤဆိၣ်ဝါသုကိးဒံကိးနီၢ်ဂၤဒဲးတက့ၢ်. ပူၤဒုၣ်ပူၤဒါ မၤန့ၢ်အီၣ်ကဲ ဒီး ပူၤဖျဲးဒီးဒုၣ်ဒါ ကျိၣ်ကျိၣ်သးန့ၣ် မ့ၢ်ပတၢ်ဆိၣ်ဂ့ၤဆိၣ်ဝါသုဒိၣ်အါန့ၣ်လီၤ. အဝဲမ့ၢ်တၢ်ကစီၣ်တခါလၢ စစ်ကိုင်းတိုင်း ဝဲၤလဲၣ်ဝ့ၢ်န့ၣ်လီၤ. တၢ်ဘျုး.